အခဲအံၤန့ၣ် ပကဖးဒိကနၣ်လံာ်စီဆှံတတီၤဒ်တၢ်ကစီၣ်ကဟဲဝဲအသိးန့ၣ်လီၤ. လံာ်စီဆှံမ့ၢ်ဝဲဒၣ် လံာ်လီၣ်ဖျါအဆၢဒိၣ် 16 အဆၢဖိ 4 တုၤလၢ 7, လီၣ်ဖျါ 16 ဆၢဖိ 4 တုၤလၢ 7, ဒီးသၢဂၤတဂၤန့ၣ် ဂၢ်လီၤလီခီလၢထံကျိ, ဒီးထံထီၣ်ပၢၢ်တဖၣ်အဖီခိၣ်, ဒီးတၢ်ကဲထီၣ်ဝဲလၢတၢ်သွံၣ်လီၤ. ဒီးယနၢ်ဟူထံအကလူးစံးဝဲဒၣ်, ပှၤလၢအအိၣ်, ဒီးလၢအအိၣ်တ့ၢ်, စီဆှံဧၢ, နစံၣ်ညီၣ်တၢ်အံၤတဖၣ်ဒီး နမ့ၢ်နတီလိၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဂၢ်လီၤပှၤစီဆှံဝံသ့ၣ်တဖၣ်အသွံၣ်, ဒီးနဟ့ၣ်အီအီၤလၢတၢ်သွံၣ်လီၤ. အဂ့ၢ်ဒ်အံၤ, မ့ၢ်အကြၢးဘၣ်တၢ်ဒ်န့ၣ်လီၤ. ဒီးယနၢ်ဟူတၢ်လုၢ်လီၢ်စံးဝဲဒၣ်, မ့ၢ်လံ, သ့တၢ်လၢာ်ကစၢ်ယွၤဧၢ, နစံၣ်ညီၣ်တၢ်န့ၣ် မ့ၢ်အမ့ၢ်အတီဒီးအတီလိၤလီၤ. စံးဘျုးကစၢ်ယွၤလၢပတုၤဃီၤကဒီးဆူတၢ်ဆၢကတီၢ်လၢပကမၤလိသကိးအကလုၢ်ကထါစီဆှံအဃိန့ၣ်လီၤ. ဒီးတနွံညါအံၤ ပအဲၣ်ဒိးမၤလိဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသး တၢ်ဂ့ၢ်န့ၣ်, ဘၣ်မနုၤလၢထံအကလူးစံးထီၣ်ပတြၢၤကစၢ်ယွၤလဲၣ်. ဘၣ်မနုၤအဃိလၢထံအကလူးစံးထီၣ်ပတြၢၤကစၢ်ယွၤလဲၣ်. အဝဲအံၤမ့ၢ်ဒၣ်တၢ်တခါလၢ တၤတၢ်ဒီးပှၤလၢခဲအံၤတၢ်အိၣ်သးအီၤလီၤ. ကစၢ်ယွၤတ့လီၤတၢ်ခဲလၢာ်န့ၣ် အိၣ်ဒီးအကလူးကလူးပာ်လီၤဝဲဒၣ်ကလူးသ့ၣ်တဖၣ်လၢ ကမၤတၢ်လၢအလီၢ်အကျဲသနၢၣ်ဒၣ်ဝဲ, မုၢ်အကလူး, ပီၣ်လဲၣ်အကလူး, ထံအကလူး, ကစၢၢ်အကလူး, သ့ၣ်မုၢ်ဘၣ်ဘိအကလူး, ပှၤကညီအကလူး, အဝဲန့ၣ်ကလူးအိၣ်ဒၣ်အကလုာ်ကလုာ်အကျါန့ၣ်လၢ လီၣ်ဖျါ 16 ကိညါပူၤန့ၣ် ပာ်ဖျါန့ၢ်ပှၤလၢထံအကလူးစ့ၢ်ကီးန့ၣ်လီၤ. အဃိဒီးအဝဲအံၤမ့ၢ်စ့ၢ်ကီးတၢ်လၢ လီၤသးစၢၢ်ဆၢဝဲဒၣ်လၢပတၢ်အိၣ်သးခဲအံၤအဆၢကတီၢ်န့ၣ် ထံအကလူးအီၤမၤတၢ်မနုၤလဲၣ်. အဝဲအံၤမ့ၢ်တၢ်ဆိကမိၣ်ဖးဒိၣ်တမံၤစ့ၢ်ကီးန့ၣ်လီၤ. ဒီးလၢတၢ်အိၣ်သးဒ်အသိးအံၤဖီခိၣ်နီၤ လီၤဆီဒၣ်တၢ်ပဝဲကီၢ်ဆီထံးဖိလံၤလၢဟဲတုၤလၢ ဝ့ၢ်တကူၣ် လီၤလီၤဆီဆီလၢပှၤလၢကကူစါယါဘျါအသးသ့ၣ်တဖၣ်န့ၣ် အါတက့ၢ်မ့ၢ်ဟဲတုၤလၢဝ့ၢ်တကူၣ်န့ၣ် အဝဲန့ၣ်အတၢ်ဆါန့ၣ်အလၢဒိၣ်လံ. တၢ်ဆါန့ၣ်မ့ၢ်မံၤဒိၣ်သးသွါသ့ၣ်တဖၣ်လီၤ. ဒီးဖဲန့ၣ်န့ၣ် တၢ်လၢပလိၣ်ဘၣ်အီၤ ပှၤမ့ၢ်သံကွၢ်ပှၤလၢ ခဲအံၤတၢ်အိၣ်သးအဖီခိၣ်န့ၣ် သုလိၣ်ဘၣ်ကလူးဒ်လဲၣ်လဲၣ်န့ၣ် အဝဲဒ် ပဝဲလၢ ပှၤကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်န့ၣ် ပကတဲလၢပလိၣ်ဘၣ် ကလူးလၢကမၤဘျါပှၤ, အဝဲန့ၣ် မ့ၢ်ဒၣ်ဒ်သိးကသံၣ်သရၣ်သ့ၣ်တဖၣ်, အဝဲအံၤမ့ၢ်စ့ၢ်ကီးကလူးသ့ၣ်တဖၣ်လၢကစၢ်ယွၤ ဟ့ၣ်လီၤအဝဲသ့ၣ်တဖၣ်မူဒါလၢကမၤဘျါတၢ် ဒီးလၢအပူၤကွံာ်တလါန့ၣ်လီၤ, အပူၤကွံာ်တလါတဝာ်အခါန့ၣ် ပပုၢ်တဂၤမ့ၢ်က တၢ်ထုကဖၣ်ကျါပာ်န့ၣ်လီၤ, စီၤၡံမိၣ်အဝဲအိၣ်ဝဲဒၣ်လၢဘီၣ်သိၣ်ပျီ, ဒီးအဝဲဟဲပၠးအသးလၢ KBC န့ၣ် အိၣ်ဝဲဒၣ်သၢနွံ ဘၣ်ဃးလၢခိၣ်နူာ်တခီဝံၤမးဒီး လၢခံန့ၣ်အတၢ်ဆါအဆၢန့ၣ်မ့ၢ်လၢ ENT တခီ, ဒီးဖဲန့ၣ်န့ၣ် ပဒုးနဲၣ်လၢကသံၣ်သရၣ်လၢ ENT ဝံၤဒီး အဝဲတဲလဲၤဆူအန့ၣ်ဒီး သင်္ကန်းကျွန်း စံပြ တၢ်ဆါဟံၣ်, တဘျီဃီန့ၣ် တၢ်ဆၢကတီၢ်န့ၣ် မုၢ်ဟးထီၣ်, လၢန့ၣ်နာ်က့မုၢ်ဟးထီၣ်တ break ဃီန့ၣ် တၢ်ဆၢကတီၢ်တကတီၢ်ဃီ, ဒီးလၢဖဲအံၤန့ၣ် နၣ်ရံၣ် 10 ဘျဲၣ်လံ, လၢဖဲအံၤန့ၣ် 11 နၣ်ရံၣ်တခီဒီး 12 နၣ်ရံၣ်န့ၣ် ကသံၣ်သရၣ်ကအိၣ်ဝံၤလီၤ. အဃိဒီးဖဲအံၤနကလဲၤလၢ KBC ဒီးဆူသင်္ကန်းကျွန်းန့ၣ် 1 နၣ်ရံၣ်ကဘျဲၣ်န့ၣ်လီၤ. အဝဲတၢ်ဆၢကတီၢ်ကတလၢဘၣ်. ဘၣ်ဆၣ်နာ်က့ မ့ၢ်ချုးဒီးချုးန့ၣ်လီၤ, ပဘၣ်လဲၤလၢတၢ်အဝဲန့ၣ်အဖီခိၣ်ဒီး လၢကစၢ်ယွၤအတၢ်ဆှၢအဃိဒီး ပလဲၤတုၤလၢ ENT ဒီး နဒုးနဲၣ်လၢ အဝဲအံၤန့ၣ် ကသံၣ်သရၣ်ဖးဒိၣ်ပျဲလီၤဝဲဒၣ်လၢကဟဲဖဲအံၤလီၤ. နဒုးနဲၣ်လံာ်လၢ KBC တၢ်ဆါဟံၣ်န့ၣ် အလံာ်နာ်က့ ပှၤတတူၢ်လိာ်ဒၣ်ဘၣ်. တဲဒၣ် နဘၣ်လဲၤမၤလံာ်ဒီး နဘၣ်လဲၤမၤလံာ်လၢနကဟဲဒုးနဲၣ်ပှၤဆါဝဲအဃိဒီး နဘၣ်လဲၤမၤလံာ်ဒီး နဘၣ်လဲၤဃ့ၢ်ဒီးလၢတၢ်လီၢ်အဂၤတတီၤ, ဒီးဖဲန့ၣ်လီၢ်ကမၢကမၣ်တခါလၢ ကစၢ်ယွၤကတဲာ်ကတီၤဒၣ်ကလူး, ကလူးန့ၣ်မ့ၢ်ဒၣ် ပတဲလၢပှၤ စူၢ်က့ၤနာ်က့ Islam ဘိတဂၤ, အဝဲထံၣ်ပှၤဒီး အစးခီန့ၣ် ဆ့ၣ်နီၤဝဲဒၣ်လၢန့ၣ် တၢ်လံာ်ကါကပၤဒ်သိးလၢတဘၣ်ဃိဘၣ်ဃး နာ်က့ထံၣ်ပှၤတဝၢ ကစၢ်ယွၤထိးဘၣ်အသူၣ်အသးဒ်တခီဘၣ်, လီၤတဲဒၣ် သုဘၣ်လဲၤမၤလံာ်နၤ ပတဲမ့ၢ်, လီၤတဲအံၤ မၤမ့ၢ်က့ၤက့ၤဒီး ခဲအံၤမ့ၢ်ကတၢၢ်လဲၤမၤန့ၣ် ပှၤအိၣ်အါဒံလီၤဒီး ဘၣ်သ့ၣ်သ့ၣ် သုတချုးန့ၢ်တၢ်ဆၢကတီၢ်ဘၣ် အဃိသုလဲၤဆှၢန့ၣ် လဲၤဆှၢန့ၣ်, အဝဲလၢတၢ်သူၣ်ဆူၣ်သးဂဲၤအပူၤ ဘၣ်စံၣ်လီၤက့ၤလၢတၢ်ဖီလာ်ဒီး ဘၣ်လဲၤက့ၤဆူလၢပတဲလၢ အပျဲၢ်လူၢ်နၢ်ထးနးအလီၢ် ဘၣ်လဲၤမၤလံာ်အလီၢ်, ဒီးတဘျီဃီန့ၣ် ပှၤတန်းစံၣ်ဃာ် ပှၤရဲၣ်ဃာ်အသးအါဒံလီၤ, လၢတၢ်ဆၢကတီၢ်ကချုးဂၤတချုးဂၤ သနာ်က့ ကစၢ်ယွၤကတဲာ်ကတီၤဝဲဒၣ်လီၤလီၤဆီဆီ လၢကလူး, ပတဲအဝဲန့ၣ်မ့ၢ်စ့ၢ်ကီးကလူးတဂၤ လီၤကမၢကမၣ်လၢ အဝဲတသ့ၣ်ညါဘၣ်ဘၣ် ပတသ့ၣ်ညါဘၣ် ဘၣ်ဆၣ်သနာ်က့ သူၣ်အိၣ်သးအိၣ်ဘၣ် အဝဲအံၤန့ၣ်မ့ၢ်ဒၣ် ကစၢ်ယွၤကတဲာ်ကတီၤကလူးလီၤ. အဃိဒီးအဝဲအံၤမ့ၢ်စ့ၢ်ကီး တၢ်တမံၤလၢလီၤသးစဲလၢ ကစၢ်ယွၤန့ၣ်ကတီၤန့ၢ်ပှၤ ကလူးသ့ၣ်တဖၣ်လၢအလီၢ်အလီၢ်အလီၢ်ဒၣ်ဝဲ အဒိခဲအံၤ ပ ပဝဲသ့ၣ်တဖၣ်လၢပဟဲဖဲစ့ၢ်ကီး ကစၢ်ယွၤကဒိးန့ၢ်ပှၤကလုာ်သ့ၣ်တဖၣ် လၢ ပဝဲတဂၤဘၣ်တဂၤအဂီၢ်မ့ၢ်ဂ့ၤ, လၢပဟံၣ်ဖိဃီဖိပဒူၣ်ဖိထၢဖိအဂီၢ်မ့ၢ်ဂ့ၤန့ၣ်လီၤ. ယဟဲတုၤဖဲဒီး သ့ၣ်နီၣ် ကိးပီဒီး မံဆိၣ်သ့ၣ်တဖၣ် အဝဲသ့ၣ်တဖၣ်န့ၣ်မ့ၢ်ဒၣ် နောက်တန်းကလုာ်သ့ၣ်တဖၣ်လၢမၤဂ့ၤမၤစၢၤ မၤဘျုးတၢ် လၢတၢ်ဘူၣ်တၢ်ဘါအလီၢ်မ့ၢ်ဂ့ၤ, ဒ်ပှၤလိၣ်ဘၣ်တၢ်မၤစၢၤအလီၢ်အသိးမ့ၢ်ဂ့ၤ, ဒီးခဲအံၤစ့ၢ်ကီး အမါသးဘိသ့ၣ်တဖၣ်, တၢ်မၤနီၣ်ဂံၢ်မ့ၢ်ဂ့ၤ, တကံသ့ၣ်တဖၣ်မ့ၢ်စ့ၢ်ကီး မ့ၢ်ကလုာ်သ့ၣ်တဖၣ် လၢ Faith Media Center အဂီၢ် လၢအဲၣ်ဒိးမၤဂ့ၤမၤဘျုးတၢ်, အဝဲအံၤမ့ၢ်စ့ၢ်ကီးကလုာ်သ့ၣ်တဖၣ်လၢမုၢ်မဆါတနံၤညါအံၤလၢပအိးထီၣ်အခီပညီသ့ၣ်တဖၣ်န့ၣ်လီၤ. အဃိဒီးတနံၤညါအံၤ ပအဲၣ်ဒိးမၤလိဝဲဒၣ် တၢ်ဂ့ၢ်လၢအမ့ၢ်ဒၣ် ထံအကလုာ်, ထံအကလုာ်အဂ့ၢ်, ကလုာ်ဒူၣ်အိၣ်ကလုာ်ကလုာ်န့ၣ်လီၤ. လၢအကျါခဲအံၤထံဒိၣ်နိယွၤအဃိဒီး ထံအကလုာ်အံၤနမၤမနုၤလဲၣ်, ပအဲၣ်ဒိးမၤလိဝဲဒၣ်ထံကလုာ်အဂ့ၢ်န့ၣ်လီၤ. ဒီးထံအကလုာ် ဖဲအံၤန့ၣ် ထံအကလုာ်န့ၣ် ဘၣ်မနုၤအဃိဘၣ်စံးထီၣ်ပတြၢၤကစၢ်ယွၤလဲၣ်. အဃိဒီးပဘၣ်မၤလိဝဲဒၣ်ခံခါန့ၣ်လီၤ. တၢ်ဂ့ၢ်ခံခါ, တၢတခါန့ၣ်ကမ့ၢ်ဒၣ်ထံ, ခံခါတခါန့ၣ်ကမ့ၢ်ကလုာ်. ဒီး ထံကလုာ်လၢမုၢ်ကပမၤလိဒၣ် မုၢ်ကပဖးထီၣ်လံာ်စီဆှံလၢအမ့ၢ်လံာ်လီၣ်ဖျါ 16 အီၤဒ်န့ၣ် အဝဲအံၤဒ်မ့ၢ်ဒၣ်ကစၢ်ယွၤအတၢ်စံၣ်ညီၣ်လၢခံကတၢၢ်တခါန့ၣ်လီၤ. လၢလီၣ်ဖျါအဃိညါ ပထံၣ်ဘၣ်တၢ်စံၣ်ညီၣ်အိၣ်ဝဲဒၣ်သၢမံၤ, သၢဘျီသၢဝီ, အဆိကတၢၢ်တမံၤအီၤန့ၣ် အမ့ၢ်ဒၣ်တၢ်စဲပနီၣ်ဃာ်နွံဖျၢၣ်လၢအမ့ၢ်ဒၣ်ယွၤအတၢ်စံၣ်ညီၣ်အဆိကတၢၢ်န့ၣ်လီၤ. တၢ်စံၣ်ညီၣ်အဝဲန့ၣ်အီၤန့ၣ် ပှၤလၢအကွဲးဝဲဒၣ်လံာ်စီဆှံဒီး ဃုထံၣ်သ့ၣ်ညါဝဲဒၣ်န့ၣ် တၢ်စံၣ်ညီၣ်အဆိကတၢၢ်တဘျီလၢအမ့ၢ်တၢ်စဲပနီၣ်ဃာ်နွံဖျၢၣ်လၢဖျါဒၣ်လၢအဆၢဒိၣ် 6 ဒီးက့ၤဖျါက့ၤလၢအဆၢဒိၣ် 8 အခီၣ်ထံးန့ၣ် အဝဲအံၤန့ၣ်မ့ၢ်ဒၣ်လၢပဝဲပှၤကူပှၤကညီသ့ၣ်တဖၣ်အဃိန့ၣ် ဟီၣ်ခိၣ်အံၤဘၣ်တၢ်စံၣ်ညီၣ်လီၤ လၢပှၤကညီအဃိ, ဒီးတၢ်စံၣ်ညီၣ်ခံဘျီတဘျီခံမံၤတမံၤ လၢအမ့ၢ်ဝဲဒၣ်ကွဲၤနွံဖျၢၣ်, ကွဲၤနွံဖျၢၣ်တၢ်စံၣ်ညီၣ်အဝဲအံၤန့ၣ်မ့ၢ်ဒၣ်လၢမုၣ်ကီၤလံၢ်အဃိ, မုၣ်ကီၤလံၢ်န့ၣ်ဒိၣ်ဘၢဝဲဒၣ်ဟီၣ်ခိၣ်ဖျၢၣ် ဒီးအဝဲမၤအၢမၤသီတၢ်ဒီး လၢမုၣ်ကီၤလံၢ်အဃိဒီး အဝဲဟီၣ်ခိၣ်ဘၣ်တၢ်စံၣ်ညီၣ်န့ၣ်လီၤ. ဒီးသၢမံၤတမံၤတၢ်စံၣ်ညီၣ်လၢခံကတၢၢ်လၢအမ့ၢ်ဒၣ်လီခီနွံဖျၢၣ် လၢပတဲလၢယွၤအတၢ်သးဒိၣ်လီခီနွံဖျၢၣ်လၢဂၤလီၤအသး အဝဲအံၤန့ၣ်မ့ၢ်ဒၣ် ယွၤအတၢ်စံၣ်ညီၣ်လၢအမ့ၢ်ဒၣ် ယွၤကမၤဂ့ၤထီၣ်က့ၤတၢ်, ယွၤကမၤသီထီၣ်က့ၤတၢ်, ယွၤကမၤကဆှီထီၣ်က့ၤတၢ်အဂီၢ်န့ၣ် မ့ၢ်ဒၣ်တၢ်စံၣ်ညီၣ်လၢခံကတၢၢ်လီၤ. အဃိဒီးမ့ၢ်ပတဲ ကလုာ်အိၣ်နွံဂၤန့ၣ်လီၤ. ကလုာ်နွံဂၤလၢသၢဂၤတဂၤလၢဟဲဂၤလီၤလီခီလၢထံကျိ ထံဖီခိၣ်, ဒီးဖဲန့ၣ် ကလုာ်လၢအမ့ၢ်ထံအကလုာ်န့ၣ် တဲဒၣ် ကစၢ်ယွၤဧၢ, နမၤတၢ်န့ၣ်တီ, နမၤတၢ်န့ၣ်လိၤ, နမၤတၢ်န့ၣ်ဘၣ်ဝဲဒၣ်, ဘၣ်မနုၤအဃိလဲၣ်န့ၣ် ထံန့ၣ်ဘၣ်ကဲထီၣ်လၢတၢ်သူၣ်လဲၣ်န့ၣ် မ့ၢ်လၢ ပှၤအၢပှၤသီသ့ၣ်တဖၣ် အဝဲသ့ၣ်တဖၣ်ဂၤလီၤပှၤစီဆှံအသွံၣ်, ဂၤလီၤပှၤတီလိၤသ့ၣ်တဖၣ်အသွံၣ်ဒီး အဝဲသ့ၣ်တဖၣ်ကြၢးကၢကီၢ်ဒီးတၢ်စံၣ်ညီၣ်ဝဲအံၤလီၤ. အဝဲအံၤမ့ၢ်ဒၣ်ကလုာ်အတၢ်စံးထီၣ်ပတြၢၤက့ၤယွၤလၢယွၤမၤတၢ်တီဝဲအဃိဒီး အဝဲအံၤမ့ၢ်ဒၣ် ကစၢ်ယွၤအတၢ်မၤတၢ်တီလၢအတၢ်စံၣ်ညီၣ်အဃိဒီး ကလုာ် ထံအကလုာ်စံးထီၣ်ပတြၢၤကစၢ်ယွၤန့ၣ်လီၤ. ဒီးခဲအံၤန့ၣ် ပအဲၣ်ဒိးမၤလိဝဲဒၣ် ထံအတၢ်မ့ၢ်တၢ် လၢလံာ်စီဆှံကိးညါဝံၤဒီး ပထံၣ်ဘၣ်ဝဲဒၣ် ပှၤဟ့ၣ်ဒိဟ့ၣ်တဲာ်နီၤ, ထံန့ၣ်မ့ၢ်တၢ်မနုၤအဒိလဲၣ်. တၢ်လၢစီၤယိၤဟၣ်န့ၣ် အဝဲမ့ၢ်ကွဲးဒၣ်လံာ်တဘ့ၣ်ဂ့ၤတဘ့ၣ်နီၤ, အဝဲတဲကွဲးလံာ်တသးခုကစီၣ်စီၤယိၤဟၣ်, ကွဲးလံာ်တၢခံသၢယိၤဟၣ်ဒီး အဝဲလံာ်လီၣ်ဖျါန့ၣ် အဝဲသူဒၣ်ကိးလၢ dualism နီၤ, တၢ်ခံမံၤခံမံၤလၢဖ့ၣ်ဆၢလိာ်သးလၢ ထီဒါလိာ်သးနီၤ. စီထံနာ်က့ အဝဲပာ်ဖျါဝဲဒၣ်ခံမံၤခံမံၤလၢအဂ့ၤတခါဒီးအအၢတခါ, ဒီးပမ့ၢ်ကွၢ်လၢလံာ်စီဆှံအကိးပူၤစ့ၢ်ကီး ပကထံၣ်လီၤတံၢ်လီၤဆဲးလီၤ. လၢ 1 မိၤၡ့အဆၢဒိၣ် 7 ကိးညါအပူၤန့ၣ် ထံန့ၣ်မ့ၢ်ဒၣ်တၢ်ပနီၣ်တခါလၢအမ့ၢ်ဒၣ် ကစၢ်ယွၤအတၢ်စံၣ်ညီၣ်န့ၣ်လီၤ. ပမ့ၢ်ဖးလၢ 1 မိၤၡ့ 7 အကတၢၢ်ဖဲန့ၣ်န့ၣ် တဲဒၣ် ကယဲၢ်မ့ၢ်တၢ်ဘၣ်တ့ခဲလၢာ်, ဆၣ်ဖိကီၢ်ဖိတၢ်ဘူၣ်တၢ်ဘါ ပှၤကူပှၤကညီ တၢ်ဆၣ်ဖိကီၢ်ဖိခဲလၢာ်န့ၣ် အဝဲသ့ၣ် ဘၣ်တုၤလၢတၢ်ဟးဂီၤခီဖျိလၢထံအတၢ်စံၣ်ညီၣ်အဃိ, ထံန့ၣ်ဘၣ်ကစၢ်ယွၤသူအီၤလၢမ့ၢ်တၢ်စံၣ်ညီၣ်အဂီၢ် အ symbol အဝဲန့ၣ် တၢ်ပနီၣ်အဝဲန့ၣ်, ဒီးခံမံၤတမံၤပထံၣ်ဘၣ်စ့ၢ်ကီးဝဲဒၣ်လၢ လၢလံာ်ယိၤဟၣ် 4 ကိးညါန့ၣ်လီၤ. လံာ်ယိၤဟၣ် 4 ကိးညါပူၤစ့ၢ်ကီး အဝဲတဲဒၣ်လၢဝ့ၢ်ယရူၤၡလ့ၣ်န့ၣ် ပှၤလဲၤဘူၣ်ထီၣ်ဘါထီၣ်တၢ်လၢဝ့ၢ်ယရူၤၡလ့ၣ်န့ၣ် နိၣ်ဝဲတခါ, နိၣ်ဝဲန့ၣ်ထံဝဲန့ၣ်န့ၣ်မ့ၢ်ထံလၢအမၤဘျါတၢ်, အဃိဒီး ကယဲၢ်မ့ၢ်ပှၤဆူးပှၤဆါလၢအမ့ၢ်ပှၤခီၣ်ဟးဂီၤ ပှၤလိၤတဂ့ၤ ပှၤက့ပှၤကွဲၢ်သ့ၣ်တဖၣ်ခဲလၢာ်န့ၣ် အဝဲသ့ၣ်တဖၣ် ဂုာ်ဂုာ်လဲၤဝဲဒၣ်လၢနိၣ်ဝဲန့ၣ် လၢပမ့ၢ်ဖးလၢယိၤဟၣ် 5 ကိးညါပထံၣ်ဘၣ်, နိၣ်ဝဲန့ၣ်န့ၣ် ပ့းတစဲးဒၣ်နိၣ်ဝဲန့ၣ်န့ၣ် နမ့ၢ်လဲၤန့ၣ် နမ့ၢ်လဲၤထံဝဲန့ၣ်မ့ၢ်ဟူးထီၣ်န့ၣ် လဲၤမ့ၢ်တုၤန့ၣ် အဝဲန့ၣ်နကဘျါအီၤနီၤ. အဃိဒီး ထံန့ၣ်ဘၣ်တၢ်သူအီၤလၢတၢ်မၤဘျါက့ၤတၢ်အဂီၢ်စ့ၢ်ကီး, အဝဲအံၤန့ၣ် ထံၣ်ဘၣ်စ့ၢ်ကီးလၢအမ့ၢ် ထံတၢ်မ့ၢ်တၢ်လၢပှၤဟ့ၣ်ဒိဟ့ၣ်တဲာ်, ဒီး ပမ့ၢ်ဖးလၢယိၤဟၣ် 4 ကိးညါစ့ၢ်ကီး ပထံၣ်ဘၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲလီၤသးလၢတၢ်မ့ၢ်ထံမူန့ၣ်လီၤ. ပမ့ၢ်သူပသးလၢထံန့ၣ် ပကအိၣ် ပမ့ၢ်အီကစၢ်ခရံာ်လၢမ့ၢ်ထံမူဝဲအံၤန့ၣ် တၢ်တသူပသးလၢထံလၢၤဘၣ်. အဝဲထံအံၤန့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်တၢ်အုၣ်က့ၤခီၣ်က့ၤအပနီၣ်, ဒီးပကွၢ်ကဒီးအသီတခါန့ၣ် ထံန့ၣ်မ့ၢ်တၢ်လၢမၤကဆှီထီၣ်က့ၤတၢ်, လၢ COVID ဘၣ်ဆၢကတီၢ်ခါန့ၣ် ပှၤတစးထီၣ်ပှၤထီဘိလၢပဘၣ်တ့ပစုလၢထံ ပဘၣ်တ့ပစုလၢထံ, ဒီးမ့ၢ်ကလၢပဘၣ် ပသးအုးစံးထီၣ်ပတြၢၤကစၢ်ယွၤစ့ၢ်ကီး လံာ်ယၤကိာ် 4:8 စ့ၢ်ကီးတဲဒၣ် မၤကဆှီသုစုတက့ၢ်. အဝဲန့ၣ် တၢ်လၢထံန့ၣ်မ့ၢ်တၢ်ပနီၣ်တခါလၢမၤကဆှီထီၣ်တၢ်, ဒီးလီၤဆီဒၣ်တၢ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အဝဲကစၢ်ခရံာ်ဟ့ၣ်ပှၤတၢ်အဒိလၢပဘၣ်ဟံးန့ၢ်တၢ်ဒိးစူၢ်ဒိးဘျၢ ပဘၣ်ဒိးစူၢ်ဒိးဘျၢပသးလၢထံ, အဝဲအံၤမ့ၢ်ဒၣ် ပဒိးဘျၢကွံာ် ပတၢ်ဒဲးဘးသ့ၣ်တဖၣ်လၢထံကျါ, အဝဲန့ၣ်ထံမၤကဆှီထီၣ်က့ၤပှၤ ဒီးခဲအံၤလၢတၢ်အိၣ်သးအဖီခိၣ်အဃိန့ၣ် ပနၢ်ဟူဘၣ်လၢ ဖိလံၤသူၣ်စၢ်သးဘီၣ်တနီၤသ့ၣ်တဖၣ်အံၤ ပဘၣ်ဟံးန့ၢ်တၢ်ဒိးစူၢ်ဒိးဘျၢ ပကန့ၣ် အဝဲအံၤမ့ၢ်တၢ်ဆၢကတီၢ်လၢပဂီၢ် ပကတချုးန့ၢ်ပှၤဒ်န့ၣ်မ့ၢ်နီၤ. ထံအဝဲအံၤမ့ၢ်တၢ်ပနီၣ်တခါလၢ ဘၣ်တၢ်သူအီၤလၢမ့ၢ်တၢ်မၤကဆှီထီၣ်က့ၤတၢ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ထံ, ထံသ့ၣ်တဖၣ်န့ၣ် လၢအဂ့ၤ တၢ်သူအီၤ ဒီးလၢအအၢစ့ၢ်ကီးတၢ်သူအီၤ, အဝဲအံၤန့ၣ်မ့ၢ်စ့ၢ်ကီးတၢ်တခါ ဒီးပလဲၤဆူခံခါတခါလၢမ့ၢ်ကလူးန့ၣ်လီၤ. ကလူး, ပကတဲထံကလူးအဂ့ၢ်ဒ်ကလူး, တၢ်လၢကလူးအန့ဆၢၣ် ကလူးအသကဲးပဝးန့ၣ်အိၣ်ဒ်လဲၣ်ဒီး တၢ်လၢကလူးအီၤဒ်န့ၣ် မ့ၢ်ကပတဲပှၤကညီသ့ၣ်တဖၣ် ပဒိလီၤလၢကလူး လီၤလၢကလူး လီၤလၢယွၤအကလူး ဘၣ်ဆၣ်အဝဲဒ်ပတဲအိၣ်လၢအမိၢ်လံမိၢ်ပှၢ်န့ၣ်လီၤ. ဘၣ်ဆၣ်ကလူးလၢလံာ်စီဆှံအကိးညါပာ်ဖျါတရၢဒ်န့ၣ် မ့ၢ်ဒၣ် အဝဲဒၣ် spiritual being မ့ၢ်ဒၣ်သးသ့ၣ်တဖၣ်လီၤ. တအိၣ်ဒီးအနီၢ်ခိနီၢ်ကစၢ်အမိၢ်လံမိၢ်ပှၢ်ဒ်သိးပဝဲသ့ၣ်တဖၣ်ဘၣ်. အဝဲသ့ၣ်တဖၣ်န့ၣ်မ့ၢ်ဒၣ်သးအကဟီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ် အဝဲအတၢ်မ့ၢ်တၢ် အဝဲန့ၣ် ပှၤတနီၤသံကွၢ်ဒၣ် ဒ်သိးပမ့ၢ်ကွၢ်ခရံာ်အိၣ်ဖျဲၣ်အပူၤန့ၣ် ပှၤတနီၤဒုးမၤဒၣ်ကလူးန့ၣ် အါတက့ၢ်အပိာ်မုၣ်, အဃိဒီး ပမ့ၢ်ကွၢ်လၢကစၢ်ခရံာ်လၢလီၣ်ဖျါကွဲလၢကလူးဝဲတဂၤထဲအပိာ်ခွါ, အဃိဒီးပှၤတနီၤသံကွၢ်ဒၣ် ကလူးန့ၣ်အပိာ်မုၣ်မ့ၢ်ပိာ်ခွါလဲၣ်, နာ်က့ ကလူးန့ၣ် အဝဲန့ၣ်ပတဲ beyond gender တမ့ၢ်ပိာ်မုၣ်ဘၣ် တမ့ၢ်ပိာ်ခွါစ့ၢ်ကီးဘၣ်. ဒ်န့ၣ်အသိး ကလူးန့ၣ် ပတဲလၢတၢမိၤၡ့အကိးညါဒ်တဲ ဟဲထီၣ်ပှၤလီၤဖးဒီးပှၤကူပှၤကညီန့ၣ်လီၤ. အဝဲဒ်န့ၣ်သ့ၣ်တဖၣ် ဘၣ်ဆၣ်က့ ကလူးနီၢ်နီၢ်အတၢ်မ့ၢ်တၢ်အီၤဒ်န့ၣ် တအိၣ်ဒီးအနီၢ်ခိနီၢ်ကစၢ်ဘၣ်. အဝဲသ့ၣ်တဖၣ်အတၢ်မ့ၢ်တၢ်အိၣ်အါမးကျါ ပအဲၣ်ဒိးတဲသၢခါန့ၣ်လီၤ. တၢတခါန့ၣ် အဝဲမ့ၢ်ဒၣ် သးသ့ၣ်တဖၣ်လီၤ. အဝဲန့ၣ်မ့ၢ်ဒၣ် သးသ့ၣ်တဖၣ်လီၤ. ပမ့ၢ်ကွၢ်မုၢ်က အဝဲမ့ၢ်သးဒ်လဲၣ်သ့ၣ်တဖၣ်လဲၣ်န့ၣ် အိၣ်ဒီးတၢ်သူၣ်ဒူ တၢ်သးဒူသးအကဟီၣ်ဘၣ်. အဝဲန့ၣ်မ့ၢ်ဒၣ် spirit တခါလၢ ဟ့ၣ်ပှၤသးအကဟီၣ်လၢပကွၢ်ဆၢညါတၢ်အဂီၢ် အဝဲမ့ၢ်ဒၣ် ကလူးတၢ်မ့ၢ်တၢ်တၢတခါ ဒီးခံခါတခါန့ၣ် အဝဲန့ၣ်မ့ၢ်ပှၤလၢအိၣ်ဒီးပှၤကူပူၤတတံၢ် ကလူးန့ၣ် အတၢ်မ့ၢ်တၢ်လၢခံမံၤတမံၤန့ၣ် အဝဲအိၣ်ဒီးပှၤကူပူၤတတံၢ်လီၤ. ဒ်သိးပတဲပဖိပလံၤသ့ၣ်တဖၣ်န့ၣ် တဘၣ်ဒိဘၣ်ထံး ညီညီဝါဘၣ်ကလူးကွၢ်အီၤ. အဝဲမ့ၢ်ပှၤလၢအိၣ်ဒီးပှၤကူပူၤတတံၢ် လၢကမၤစၢၤပှၤ ကဟ့ၣ်ဂံၢ်ဟ့ၣ်ဘါပှၤကအိၣ်ဒီးပှၤအဂီၢ်န့ၣ်လီၤ. ဒီးသၢမံၤတမံၤလၢကလူးအတၢ်မ့ၢ်တၢ်န့ၣ် အဝဲမ့ၢ်ပှၤလၢသ့ၣ်ညါတၢ် အိၣ်ဒီးတၢ်ဆိကမိၣ်တၢ်သ့ၣ်ညါ အဝဲကလူးမ့ၢ်အိၣ်ဒီးပှၤန့ၣ် ဟ့ၣ်ပှၤတၢ်သ့ၣ်ညါ တၢ်သ့ပဲာ်ဖးနီၤဖးန့ၣ်လီၤ. အဝဲအံၤန့ၣ်ဂ့ၤမးတဂ့ၤမး ပဘၣ်ဒီဒၣ်ပသးဒ်လဲၣ်လၢတၢ်အိၣ်သးအဖီခိၣ်န့ၣ် ပဘၣ်မၤဒ်လဲၣ်န့ၣ် အဝဲဟ့ၣ်ပှၤတၢ်သ့ၣ်ညါန့ၣ်လီၤ. အဝဲအံၤန့ၣ် မ့ၢ်ဒၣ်ကလူးအတၢ်မ့ၢ်တၢ်အတၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်လၢကလူးသ့ၣ်တဖၣ်ဒ်ကစၢ်ယွၤသူအီၤန့ၣ် ပမ့ၢ်မၤလိလံာ်စီဆှံပသ့ၣ်ညါ လံာ်စီဆှံအပူသ့ၣ်တဖၣ်အပူတၢ်မၤအသးသ့ၣ်တဖၣ်ခဲလၢာ်န့ၣ် ကစၢ်ယွၤသူဒၣ်ကလူးသ့ၣ်တဖၣ်အါအဂီၢ်လီၤ. အဘူးကတၢၢ်ကစၢ်ခရံာ်အပူန့ၣ် ကစၢ်ယွၤသူကလူးသ့ၣ်တဖၣ် လၢကဆှၢတၢ်ကစီၣ်ဆူသိဖိအိၣ် ဆူစီၤပၤအိၣ် ဆူပှၤကူၣ်ဘၣ်ကူၣ်သ့အိၣ် ဆူနီၢ်မၤရံ ဆူစီၤယိၤဟၣ် စီၤယိၤသးအိၣ် ဒ်န့ၣ်သ့ၣ်တဖၣ်အိၣ်န့ၣ် ကလူးသ့ၣ်တဖၣ်န့ၣ် အိၣ်ဒီးမူဒါလၢကဘၣ်ဆှၢတၢ်ကစီၣ် ကဘၣ်စိာ်တၢ်ကစီၣ် ဒ်န့ၣ်အသိးကလူးအိၣ်စ့ၢ်ကီးဒီးမူဒါလၢကဘၣ်ကဟုကယာ်တၢ်, ကလူးအိၣ်ဒီးမူဒါလၢကဘၣ်တဲဒၣ်ယွၤအတၢ်ကစီၣ်န့ၣ် အဝဲအံၤမ့ၢ်ဒၣ်ကလူးအတၢ်ဖံးတၢ်မၤလၢကစၢ်ယွၤသူအီၤ ဒ်န့ၣ်အသိးန့ၣ် ကစၢ်ယွၤသူစ့ၢ်ကီးကလူးလၢကတိစၢၤမၤစၢၤဝဲဒၣ် ပဝဲပှၤကူပှၤကညီသ့ၣ်တဖၣ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ကလူးသ့ၣ်တဖၣ်ကဘၣ်မၤစၢၤဝဲဒၣ်န့ၣ် အဝဲပထံၣ်ဘၣ်ဝဲဒၣ်အါမးန့ၣ်လီၤ. အဒိန့ၣ် ဒ်သိးပနၢ်ပၢၢ်ကညီအဂီၢ်န့ၣ် ကစၢ်ယွၤသူဝဲဒၣ်ကလူးသ့ၣ်တဖၣ်လၢကမၤစၢၤပှၤကူပှၤကညီခီဖျိလၢကနဲၣ်တၢ်ဝဲန့ၣ် ဒ်သိးခဲအံၤပသူဝဲဒၣ် GPS အဒိပကလဲၤလၢပတၢ်လီၢ်ဖဲလဲၣ် ပကမၤမနုၤလဲၣ် ကတံာ်တာ်ထဲလဲၣ် တၢ်လီၢ်ဝဲအံၤယံၤဒီးပှၤထဲလဲၣ် တၢ်တရၢန့ၣ်နဲၣ်ပှၤအသိးန့ၣ် ကစၢ်ယွၤသူစ့ၢ်ကီး ကလူးသ့ၣ်တဖၣ်လၢညါ ဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် သူဝဲဒၣ်ကလူးသ့ၣ်တဖၣ်လၢ ကဒုးတၢ်ယၤတၢ်အဂီၢ်န့ၣ် အဝဲဒ်သိး commando အသိး မ့ၢ်ပှၤသ့ၣ်တဖၣ်လၢအိၣ်ဒီး ပှၤလၢဒုးတၢ်ယၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် ကစၢ်ယွၤသူဝဲဒၣ်ကလူးသ့ၣ်တဖၣ်ဒ်အမ့ၢ်ဝဲဒၣ် ကိၣ်လၢတနံၤဂီၢ်တနံၤဂီၢ်. အခဲအံၤပထံပကီၢ်န့ၣ် ပမ့ၢ်ကွၢ်လၢဟီၣ်ခိၣ်တၢ်ထိၣ်တၢ်ဒိးဒီး ပကလီၤဒိအါမးလီၤ. ဘၣ်ဆၣ်သနာ်က့ ကစၢ်ယွၤကတဲာ်ကတီၤန့ၢ်ပှၤမူခိၣ်ကလူးသ့ၣ်တဖၣ်လၢကလုၢ်အီၣ်လုၢ်အီပှၤ, အဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးဝဲဒၣ် ပှၤလၢကတဲာ်ကတီၤန့ၢ်ပှၤတၢ်အီၣ်တၢ်အီ, ဒ်န့ၣ်အသိးန့ၣ် တၢ်လၢကလူးအတၢ်ဖံးတၢ်မၤန့ၣ် ကဘၣ်စံးထီၣ်ရၤလီၤတၢ်ကစီၣ်န့ၣ်လီၤ. လၢလံာ်စီဆှံကိးညါအပူၤန့ၣ် အဝဲသ့ၣ်တဖၣ်အိၣ်ဒီးမူဒါဒ်န့ၣ်, အဃိဒီးမုၢ်မဆါတနံၤညါအံၤဒ်ပသူဝဲဒၣ် media platform သ့ၣ်တဖၣ်ဘၣ်နီၤ, အဝဲသ့ၣ်ပှၤဟ့ၣ်ပှၤတၢ်ကစီၣ် ဟ့ၣ်ပှၤတၢ်သ့ၣ်ညါ, ထံကဒိၣ်နိကယၤလၢမုၢ်ဖဲလဲၣ်တသီလဲၣ်, လၢတၢ်လီၢ်ဖဲလဲၣ်, တၢ်မနုၤကမၤအသးလဲၣ်, ထံကီၢ်လၢအလဲၤထီၣ်လဲၤထီန့ၣ် ကဃုထၢထီၣ်ခိၣ်နၢ်သ့ၣ်တဖၣ်န့ၣ် အိၣ်ဒီးအတၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဒ်လဲၣ်. ဒ်န့ၣ်အသိးထံကလုာ်ယွၤကထါအတၢ်ဒိၣ်တၢ်ယိာ်သ့ၣ်တဖၣ် လၢကတိၤတၢ်ဒီးပှၤမုၢ်မဆါမ့ၢ်တၢ်မနုၤလဲၣ်, အဝဲအံၤန့ၣ် ပသ့ၣ်ညါဘၣ်တၢ်စံးထီၣ်ရၤလီၤသ့ၣ်တဖၣ် အံၤခီဖျိလၢ ပတဲတၢ်လဲၤထီၣ်လဲၤထီအခ့ခါအပီးလီသ့ၣ်တဖၣ်, အဝဲအံၤန့ၣ်မ့ၢ်စ့ၢ်ကီးဝဲဒၣ် ကစၢ်ယွၤသူဝဲဒၣ် ကလူးသ့ၣ်တဖၣ်လၢတၢ်ကစီၣ်, တၢ်စံးထီၣ်ရၤလီၤတၢ်ကစီၣ်အဂီၢ်, ဒ်န့ၣ်အသိးခဲအံၤတၢ်အိၣ်သးအဆၢကတီၢ် ထံၣ်ဘၣ်လၢ ထံဖိကီၢ်ဖိကဒဲကဒဲ အဲၣ်ဒိးတိစၢၤမၤစၢၤလိာ်သး ပတဲလၢ volunteer သ့ၣ်တဖၣ်, အဝဲအံၤန့ၣ် ကစၢ်ယွၤသူဝဲဒၣ်ကလူးသ့ၣ်တဖၣ်ဒ်သိး ပှၤလၢအကဃုဘံၣ်ကယာ်ဘၢတၢ်အသိး ပှၤလၢတိစၢၤမၤစၢၤတၢ်အသိးစ့ၢ်ကီးန့ၣ် အဝဲကစၢ်ယွၤသူဝဲဒၣ်ဒ်န့ၣ်လီၤ. ဒ်န့ၣ်အသိးန့ၣ် ကစၢ်ယွၤသူဝဲဒၣ်ကလူးသ့ၣ်တဖၣ် ကျဲအဘိဘိန့ၣ်လီၤ. ဒ်သိးဟ့ၣ်ဂံၢ်ဟ့ၣ်ဘါတၢ် ဒ်သိးမၤမုာ်ထီၣ်က့ၤတၢ် ကလူး အဝဲသဆၣ်ထီၣ်ပှၤခံသ့ၣ်တဖၣ်နီၤ, အဝဲအံၤန့ၣ်မ့ၢ်ဒၣ် ကစၢ်ယွၤသူဝဲဒၣ်ကလူးသ့ၣ်တဖၣ်လၢကတိစၢၤမၤစၢၤပှဲၤပှၤကူပှၤကညီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢအဂီၢ်ဒ်န့ၣ် ကလူးအမူဒါန့ၣ်မ့ၢ်ဒၣ် ပှၤလၢကဘၣ်စံးထီၣ်ပတြၢၤကစၢ်ယွၤ ဒ်သိးမ့ၢ်ထံအကလူး စံးထီၣ်ပတြၢၤကစၢ်ယွၤ လၢကစၢ်ယွၤမၤတၢ်တီအဃိ, ဒီးဒ်န့ၣ်အသိး ကလူးသ့ၣ်တဖၣ် စံးထီၣ်ပတြၢၤကစၢ်ယွၤလၢ ကစၢ်ယွၤန့ၣ်ကြၢးဝဲဒီးတၢ်စံးထီၣ်ပတြၢၤအဃိ, အဝဲအံၤန့ၣ်မ့ၢ်ကလူးအမူဒါလၢကစၢ်ယွၤအလိၤ, ကလူးအမူဒါလၢ ကစၢ်ယွၤဟ့ၣ်အီၤဆူပှဲၤပှၤကူပှၤကညီသ့ၣ်တဖၣ်အလိၤန့ၣ်လီၤ. အဃိဒီး ပမ့ၢ်ကွၢ် တၢ်လၢ ဧ့ၤဘြံၤ 1:14 ဖဲန့ၣ်တဲဒၣ်န့ၣ် အဝဲသ့ၣ်တဖၣ်န့ၣ်မ့ၢ်သးလၢအဒိၣ်မးအသး ဒ်သိးအကမၤတၢ်အခ့အပှၤတၢ်, တၢ်လၢကလူးသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးသးလၢကမၤကစၢ်ယွၤတၢ်မၤ ကမၤဒၣ်ပှၤကညီအတၢ်ဒိၣ်ဘၣ်သ့ၣ်တဖၣ်န့ၣ် အဝဲမ့ၢ်ဒၣ်ကလူးသ့ၣ်တဖၣ်လီၤ. ပမ့ၢ်ကွၢ်လၢခီၣ်ထံးခီၣ်ဘိဒ်န့ၣ် ကလူးန့ၣ်ကစၢ်ယွၤပာ်အီၤလၢအခီၣ်ထံးလီၤ. ဘၣ်ဆၣ်သနာ်က့ လၢပမၤလိလၢလီၣ်ဖျါ 12 န့ၣ် မ့ၢ်ပှၤလၢအထီဒါက့ၤယွၤအဃိဒီး ဘၣ်တၢ်တ့ၢ်လီၤဆူဟီၣ်ခိၣ် ဒီးအဝဲသ့ၣ်တဖၣ်ကဲထီၣ်က့ၤဒုၣ်ဒါသ့ၣ်တဖၣ် ဒီးကဲထီၣ်က့ၤကလူးအအၢသ့ၣ်တဖၣ်န့ၣ်လီၤ. ကလူးန့ၣ် အခီၣ်ထံးခါန့ၣ် အခီၣ်ထံးခီၣ်ဘိန့ၣ် ထဲလၢအဂ့ၤလီၤ. ဘၣ်ဆၣ်သနာ်က့လၢခံန့ၣ် ကဲထီၣ်က့ၤအအၢအိၣ် အဂ့ၤအိၣ်စ့ၢ်ကီးန့ၣ် အဝဲပထံၣ်ဘၣ်လၢ ဝံယိၤဟၣ်န့ၣ်ပာ်ဖျါဝဲဒၣ် ကလူးလၢအဂ့ၤဒီးအအၢစ့ၢ်ကီးခံမံၤန့ၣ်လီၤ. အဃိဒီးပမ့ၢ်ကွၢ်လၢ 2 ပ့းတရူး 2:11 အဂီၢ်န့ၣ် ပာ်ဖျါန့ၢ်ပှၤ ကလူးတဖၣ်န့ၣ် တၢ်လၢကလူးန့ၣ် အိၣ်ဒီးအဂံၢ်ဘါ အိၣ်ဒီးအစိကမီၤန့ၣ် အဃိဒီးကစၢ်ယွၤသူဝဲသ့ၣ်တဖၣ် ဒီးအဝဲသ့ၣ်တဖၣ်စ့ၢ်ကီးဒိးသူလီၤအသး လၢကစၢ်ယွၤအဂီၢ်ဒီးလၢပှၤကညီအဂီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်တၢ်လၢပမၤလိန့ၢ်ဝဲဒၣ် ကလူးအတၢ်မ့ၢ်တၢ်, ကလူးအတၢ်မ့ၢ်တၢ် လၢမ့ၢ်ပတဲသၢမံၤ လၢအဝဲသ့ၣ်တဖၣ်မ့ၢ်ဒၣ်သးသ့ၣ်တဖၣ် spirit သ့ၣ်တဖၣ်, ဒ်န့ၣ်အသိး ခံမံၤတမံၤလၢအဝဲသ့ၣ်မ့ၢ်ပှၤလၢအိၣ်ဒီးပှၤဘူးဘူးတံၢ်တံၢ် ရ့လိာ်မုာ်လိာ်ဒီးပှၤဒီးထီဘိ, ဒီးသၢမံၤတမံၤန့ၣ် အဝဲသ့ၣ်တဖၣ် မ့ၢ်ပှၤလၢဟ့ၣ်ပှၤတၢ်သ့ၣ်ညါသ့ၣ်တဖၣ်န့ၣ် အဝဲမ့ၢ်ဒၣ်ကလူးအတၢ်မ့ၢ်တၢ်န့ၣ်လီၤ. အဃိဒီးထံအကလူး, ထံပတဲထံတၢ်မ့ၢ်တၢ်, ဒီးကလူးတၢ်မ့ၢ်တၢ်န့ၣ်လီၤ. ဒီးလၢခံတခါ လၢခံတမံၤအံၤန့ၣ် မ့ၢ်ဒၣ်ပတၢ်ဒုးဘၣ်ထွဲက့ၤလၢပတၢ်အိၣ်မူန့ၣ်လီၤ. ပမ့ၢ်မၤလိဝဲဒၣ်လံာ်လီၣ်ဖျါအဆၢဒိၣ် 10 န့ၣ် ပကထံၣ်ဘၣ်ဒၣ်ကလူး, ကလူးလၢအမ့ၢ် ကလူးလၢအဂံၢ်ဆူၣ်ဘါဆူၣ်, ကလူးလၢအဂံၢ်ဆူၣ်ဘါဆူၣ်တဂၤန့ၣ် အခီၣ်အထွဲတခီန့ၣ်ကအိၣ်လၢကီၢ်လဲၢ်ဖီခိၣ်, အစ့ၣ်တခီန့ၣ်ကအိၣ်လၢခူသူၣ်ခိၣ်လၢခိဖီခိၣ်, အဝဲပအိၣ်လၢလၢၢ်ဒိၣ်လၢပီၣ်ပူၣ်ဒၢတရၢဒ်ပကသ့ၣ်ညါနီၤ, ပအိၣ် ပတဲလၢ အဝဲသ့ၣ်တဲဒၣ်ယွၤအခီၣ်ဒီးန့ၣ် အိၣ်ဒၣ်လၢ အိၣ်လၢ လံတၢ်ဒီတခီဒီးအိၣ်လၢလၢၢ်ဒိၣ်ဆံးဒီးယၤတခီ ဒ်န့ၣ်နီၤ, တဲဒၣ်အယွၤဒိၣ်ထဲန့ၣ်, နာ်က့ ခဲအံၤကလူးလၢအဂံၢ်ဆူၣ်ဘါဆူၣ်တဂၤန့ၣ် အခီၣ်တခီန့ၣ်အိၣ်လၢပီၣ်လဲၣ်ဖီခိၣ်, အခီၣ်တခီန့ၣ်အိၣ်လၢခူသူၣ်ခိၣ်, အဝဲလီၤဘီလီၤမုၢ်လီၤ. အဝဲန့ၣ်မ့ၢ်ကလူးလၢအဂံၢ်ဆူၣ်ဘါဆူၣ်တဂၤ, မ့ၢ်ကလူးလၢ အဝဲမ့ၢ်ပှၤတဂၤလၢ ပကြၢးစံးထီၣ်ပတြၢၤအီၤတဂၤန့ၣ်လီၤ. အဝဲထီဘိန့ၣ်အိၣ်ဒီးပှၤအဃိ, ဒီးလီၣ်ဖျါ 18 စ့ၢ်ကီးပာ်ဖျါန့ၢ်ပှၤကလူးတဂၤဃီန့ၣ် အိၣ်ဒီးအစိကမီၤထီဒိၣ်မးလီၤ. အိၣ်ဒီး ကလူးတဂၤဃီန့ၣ် မ့ၢ်ပှၤတဂၤလၢအိၣ်ဒီးအစိကမီၤ လၢအထီဝဲဒိၣ်မးတုၤဒၣ်လဲာ်လၢ ထီတၢ်ထီန့ၣ်ဒီးအီၤတအိၣ်လၢၤဘၣ်. အဃိဒီးအဲၣ်ဒိးပာ်ဖျါဒၣ် ကလူးတဂၤဃီအံၤန့ၣ် မ့ၢ်ကပတဲကလူးလၢအဂံၢ်ဆူၣ်ဘါဆူၣ်လၢမ့ၢ်က 10 မ့ၢ်ဂ့ၤ, လၢ 18 အဃိ ကလူးလၢအိၣ်ဒီးအစိကမီၤထီတဂၤမ့ၢ်န့ၣ် အဝဲအံၤမ့ၢ်ဒၣ်ကလူးလၢမ့ၢ်ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်ဒ်န့ၣ်မ့ၢ်ဒၣ်ကလူးခဲလၢာ်အကလူး, အဝဲအံၤန့ၣ် မ့ၢ်ဒၣ်ပှၤတဂၤဃီန့ၣ်လီၤ. အဃိဒီး ပှၤလံာ်လီၣ်ဖျါ 16 အဝဲအံၤန့ၣ် ပာ်ဖျါန့ၢ်ပှၤထံအကလုာ်, ထံအကလုာ်ဝဲအံၤန့ၣ် စံးထီၣ်ပတြၢၤဒၣ်ယွၤလၢအမ့ၢ်ဒၣ် ကလုာ်လၢအဂံၢ်ဆူၣ်ဘါဆူၣ်, ကလုာ်လၢအိၣ်ဒီးအစိဒိၣ်ကမီၤထီလၢအမ့ၢ်ဒၣ်ကစၢ်ခရံာ်န့ၣ်လီၤ. အဃိဒီး တၢ်ကတိၤလၢခံန့ၣ် ပအဲၣ်ဒိးတဲဝဲဒၣ်ဒ်န့ၣ်လီၤ. အပူၤကွံာ်တနွံန့ၣ်လီၤ. အပူၤကွံာ်တနွံဒ်ပတဲ ပဘါထုကဖၣ်ဆၢက့ၤဒၣ်ပသရၣ်မုၣ်ဖိဖိလၢ ဖိလနူၢ်ဖိတၢ်မၢလီၤဖဲန့ၣ် အဝဲအမိၢ်မိၢ်ပကိးလၢ မိၢ်ဒိၣ်ဖီဂ့ၤ, မိၢ်ဒိၣ်ဖီဂ့ၤန့ၣ်မးအိၣ်ဘှါထီၣ်န့ၣ် အဝဲစ့ၢ်ကီးဘၣ်လဲၤဒုးန့ၢ်အသးလၢ ENT လၢသ့ၣ်ညါကၠိဖဲန့ၣ်စ့ၢ်ကီးလီၤ. တဲဒၣ်ဒီး အဝဲလဲၤထံၣ်ဒၣ်ကသံၣ်သရၣ်လီၤဃီန့ၣ်ဒီး ကသံၣ်သရၣ်တဲဒၣ် နတၢ်ဆါဒ်မ့ၢ်ဒၣ်တၢ်ဆါလၢပတဲလၢ အလၢဒိၣ် အမံၤဒိၣ်လၢအမ့ၢ် cancer လီၤ. အဝဲဘျီခီန့ၣ်တဲဒၣ် ကသံၣ်သရၣ်တဲသးလၢတၢ်ဆါဝဲန့ၣ် တသးခုသ့လီၤ, တသးခုစံးဘျုးသ့ကစၢ်ယွၤလီၤ. ဘၣ်မနုၤအဃိလဲၣ်န့ၣ် တလိၣ်ဆဲးကူစးအသးလၢၤဘၣ်မ့ၢ်နီၤ. အဝဲပာ်လီၤအသးလၢကက့ၤဒီးအီသံးဝးစဲလီၤ. ဒီးအဝဲစံးဘျုးကစၢ်ယွၤဖးဒိၣ်နီၤ. ယတဲ ယတနၢ်ဟူဘူး ပှၤဆါလၢတၢ်ဆါဒ်အဃိ ပှၤစံးဘျုးကစၢ်ယွၤ ယတနၢ်ဟူဘူးဘၣ်. အဝဲဒ်စံၣ်စိၤနုာ်န့ၣ်လီၤ. အဝဲစံးဘျုးက့ၤကစၢ်ယွၤဖးဒိၣ်လၢအသးအသူၣ်ကံၢ်သးလဲလီၤမ့ၢ်နီၤ. တဲကစၢ်ယွၤဧၢ တၢ်ဘျုးဒိၣ်မးလီၤ. ယတဆဲးကူစးဘၣ်ယသးဘၣ်, ယတခီၣ်လၢာ်ဘူၣ်လၢာ်စ့, ယတကဲထီၣ်တၢ်ကီတၢ်ခဲလၢပှၤဂၤအဂီၢ်လၢၤဘၣ်အဃိဒီး အဝဲသးခုဝဲဒၣ် လၢကက့ၤဘၣ်ဝဲ ဒီးကက့ၤအီဒၣ်သ့ၣ်ဂံၢ်ဝးစဲ. အဝဲအံၤ တၢ်လီၤကမၢကမၣ် အဝဲအံၤန့ၣ်မ့ၢ်ဒၣ် မ့ၢ်ကပတဲလၢ spirit မ့ၢ်ကကလုာ်, ကလုာ်လၢအအိၣ်ဒီးအီၤနီၤ, spirit တခါဝဲန့ၣ် ကလုာ်လၢအိၣ်ဒီးအီၤန့ၣ် ထိးဝဲအသူၣ်အသးဒီး အဝဲအိၣ်ဒီးသးအဂံၢ်ဘါ, အိၣ်ဒီးသးအကဟီၣ်လၢ တူၢ်လိာ်တၢ်န့ၣ် ဒီးစံးဘျုးကစၢ်ယွၤ စံးထီၣ်ပတြၢၤကစၢ်ယွၤလၢ တၢ်ဒ်အံၤသ့ၣ်တဖၣ်အပူၤဒၣ်လဲာ်. အဝဲအံၤမ့ၢ်တၢ်လီၤကမၢကမၣ်တခါအီၤနီၤ. အဝဲပသ့ၣ်ညါလၢကလုာ်အသးအိၣ်လၢအဝဲအပူၤလၢဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်မံသူၣ်မံသးအဝဲစ့ၢ်ကီးန့ၣ်လီၤ. ဒီးအဝဲအံၤန့ၣ်မ့ၢ်ဒၣ်တၢ်တခါလၢပမၤလိစ့ၢ်ကီးန့ၣ်တၢ်လီၤ. အဃိဒီးပဝဲသ့ၣ်တဖၣ် ပတၢ်လဲၤခီဖျိလၢအကီအခဲ ပတၢ်လဲၤခီဖျိလၢခးဝဲသ့ၣ်တဖၣ်အပူၤအီၤန့ၣ် ပစံးထီၣ်ပတြၢၤယွၤသ့ကစီဒီန့ၣ် အဝဲစ့ၢ်ကီးမ့ၢ်ဝဲဒၣ်တၢ်တၤတမံၤန့ၣ်လီၤ. ဒီးကလုာ်အိၣ်ဒီးအမူဒါလၢ ယွၤအတၢ်ကစီၣ်, ယွၤအတၢ်တဲပှၤ, ယွၤအတၢ်မၢအီၤမနုၤလဲၣ်န့ၣ် အဝဲဆှၢပှၤ, ဆှၢလီၤဆူပဝဲပှၤကညီသ့ၣ်တဖၣ်အအိၣ်. ဒ်န့ၣ်အသိးပဝဲပှၤကညီသ့ၣ်တဖၣ် ပတၢ်စံးဘျုး ပတၢ်လိၣ်ဘၣ် ပတၢ်ဃ့သ့ၣ်တဖၣ်စ့ၢ်ကီးန့ၣ် ကလုာ်အဝဲစိာ်ဝဲဒၣ်ဆူကစၢ်ယွၤအအိၣ်န့ၣ်လီၤ. အဝဲမ့ၢ်ဝဲဒၣ် messenger လၢစိၤတစိၤဘၣ်တစိၤ လၢပစိၤဆၢကတီၢ် ပသူဘၣ် messenger သနာ်က့ ကလုာ်အတၢ်မၤလၢအမ့ၢ် messenger ဝဲအံၤန့ၣ် မၤဝဲထီဘိန့ၣ်လီၤ. အဃိဒီး ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးဒီးမၤကတၢၢ်က့ၤပတၢ်ကစီၣ်ဒ်န့ၣ်လီၤ. မ်ထံအကလုာ်လၢစံးထီၣ်ပတြၢၤကစၢ်ယွၤ လၢမၤတၢ်တီဝဲဒီးလိၣ်ဝဲအဃိဒီး စံးထီၣ်ပတြၢၤကစၢ်ယွၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဒိးဘၣ်ကလုာ် လၢအမ့ၢ်ကလုာ်လၢအဂံၢ်ဆူၣ်ဘါဆူၣ်တဂၤ, ကလုာ်လၢအိၣ်ဒီးအစိဒိၣ်ကမီၤထီတဂၤ အတၢ်ကဟုကယာ်ဘၢပှၤအဃိဒီး ပသးကပှဲၤလုာ်ကွံာ်ဒီးတၢ်စံးထီၣ်ပတြၢၤယွၤ ဒ်ထံကလုာ်အသိးန့ၣ် မ့ၢ်ကတီၢ်နၤခဲအံၤ ပမၤလိသကိးဒီးဟ့ၣ်ဘါလိာ်သကိးပသးန့ၣ်လီၤ. ကစၢ်ယွၤကဆှၢပှၤလၢပသးသမူအတၢ်လဲၤဆူညါန့ၣ်တက့ၢ်. တၢ်ဘျုးဒိၣ်မးလီၤ.